ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢ Zoom meeting အပူၤမ့ၢ်ဂ့ၤ, လၢအိၣ်လၢ Facebook live stream သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီး, လၢမ်ယွၤဒီးယ့ၣ်ၡူးခရံာ် ဘျုးဖှိၣ်တၢ်ဆိၣ်ဂ့ၤထူးထီၣ်အါကလီၤဘၣ်လၢသုဂီၤကိးဂၤဒဲးန့ၣ်တက့ၢ်, သုလိၤကိးဂၤဒဲးန့ၣ်တက့ၢ်. တနံၤညါအံၤဒ်ပမ့ၢ်ပာ်သးအါတက့ၢ် ပထံၣ်ဘၣ်ဒၣ်ပဝဲကိးဒၣ်မဒံဂဲၤဆၢထၢၣ်န့ၣ်လီၤ. ဘၣ်ဆၣ်တနံၤညါအံၤအိၣ်ဝဲဒၣ်အကယံလိာ် ဟဲက့ၤတတုၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢတၢ်ဟံးန့ၢ်ကစၢ်ယွၤအကလုၢ်ကထါအဂီၢ်န့ၣ် ဒ်သိးမုၢ်က ပပုၢ်ဒ့ခွါသရၣ်ဖးထီၣ်ဝဲဒၣ်လံာ်စီဆှံ လၢလံာ်ဟိၤၡ့ အဆၢဒိၣ် 10 အဆၢဖိ 12 ပူၤန့ၣ်, တနံၤညါအံၤ လံာ်စီဆှံလၢကစၢ်အကလုၢ်ကထါကတိၤတၢ်ဒီးယၤလၢအဆိ, ဒီးယနာ်လၢကအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်န့ၣ် မ့ၢ်ခိၣ်တီန့ၢ်ပာ်လီၤဒ်န့ၣ်လီၤ. သုဃုယွၤအမုၢ်အလါဘၣ်လံ. ပမ့ၢ်ကွၢ်လံာ်စီဆှံတဲဝဲဒၣ်ဒ်န့ၣ်လီၤ. သုဃုယွၤအမုၢ်အလါဘၣ်လံ. တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, တၢ်လၢပှၤလၢအိၣ်မီၣ်ထူန့ၣ် ဂီၤခီပၢၢ်လီၤတဘျီဃီန့ၣ် အဝဲသ့ၣ်အစုန့ၣ် ဟးလူၤပျၢၤဝဲဒၣ်မီၣ်ထူ, အိၣ်တမီခံမီဝံၤမးအဝဲသ့ၣ် အဆင်ပြေန့ၣ်လီၤ. ဒ်န့ၣ်အသိး ပှၤလၢအအိၣ်လၢဖးထံသ့ၣ်တဖၣ်စ့ၢ်ကီးဒ်န့ၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်လၢပသးစဲအီၤ, ဒီးတၢ်လၢပလိၣ်ဘၣ်အီၤနီၢ်နီၢ်မနုၤလဲၣ်န့ၣ်, တနံၤညါအံၤလံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ, ပှၤကညီဒ်တဂၤတဂၤအတၢ်သးစဲတဒ်သိးဘၣ်. ဒီးတၢ်သးစဲတဒ်သိးအဃိ ပထံၣ်ဘၣ်စ့ၢ်ကီးတၢ်တဒ်သိးသ့ၣ်တဖၣ် လၢတၢ်စံၣ်တဲၤတဲလီၤမ့ၢ်ဂ့ၤ, လၢတၢ်အိၣ်သးတခါဂ့ၤတခါဂ့ၤအဖီခိၣ်မ့ၢ်န့ၣ်လီၤ. ယထံၣ်ဘူးပှၤအါမး လၢအသးစဲတၢ်ဂၤမံၤဂၤမံၤ ဂၤမံၤဂၤမံၤန့ၣ်လီၤ. ယလဲၤလၢတၢ်လီၢ်တတီၤ ယအိၣ်ဒီးယဝဲၢ်မုၣ်တဂၤ အဝဲတၢ်သးစဲအီၤတမံၤ ဒီးတဘျီဘျီအံၤ ပလဲၤလၢထံဂၤကီၢ်န့ၣ် မၤလိန့ၢ်တၢ်တဘျီဘျီမး ပဒီပုၢ်ဝဲၢ်လၢလဲၤအိၣ်လၢထံဂၤကီၢ်ဂၤသ့ၣ်တဖၣ် တနီၤနီၤလၢအအဲၣ်ဝဲဒၣ်ခီၣ်ဖံးန့ၣ် နလဲၤပသ့ၣ်အဟံၣ်မဲာ်ညါဘံၣ်ဒိၣ်ပှဲၤပှဲၤ နဆိကမိၣ်လၢဆါခီၣ်ဖံး တဲအ့ၣ် နခီၣ်ဖံးတခါအါနၤလဲၣ် နဆါတမ့ၢ်ဘၣ် ယခီၣ်ဖံး, နခီၣ်ဖံးတခါ ပိာ်ညါအကိၣ်လၢအကယၤ ဒီးနမၤဒိးဒ်လဲၣ် တဲတဘၣ်ဘၣ်. ဆိတနံၤညါအံၤန့ၣ် ပှၤအိၣ်ဝဲဒၣ်တၢ်သးစဲဂၤမံၤမံၤ မ့မ့ၢ်အနီၢ်န့ၣ်တဂၤန့ၣ် အဝဲဒၣ်ကၠဲးဝဲဒၣ် lipstick မး, ကၠဲးဝဲဒၣ် နှုတ်ခမ်းဆိုးဆေး, ကတိၤကတိၤဒၣ်နဆိ နှုတ်ခမ်းဆိုးဆေးဖိ, ကတိၤကတိၤဒၣ်နဆိ နှုတ်ခမ်းဆိုးဆေးဖိ, အဃိသတးန့ၣ် အဝဲဒၣ်အတၢ်လီၤဆီဘၣ်ကွဲးအသးဒၣ်လဲာ် ဘၣ်ကွဲးအသးန့ၣ် လဲၤသံကွၢ်ဒၣ်ကသံၣ်သရၣ်, သရၣ်ဧၢ, ယမ့ၢ်ကွဲးအသးန့ၣ် ကမၤသးဒ်လဲၣ်, ယတၢ်ဆါအဖီခိၣ်န့ၣ်, ဖဲန့ၣ်ကသံၣ်သရၣ်တဲအီၤ 50, 50 စ့ၢ်လီၤ. ဖဲန့ၣ်အဝဲဒၣ်ဃ့ဒၣ်အခွဲးဖိတဘျီ, ဒီးတဲဒၣ်ယကလဲၤနုာ်လၢ restroom တဘျီလီၤ. ဖဲန့ၣ်န့ၣ် အဝဲဒၣ်လဲၤဘျီဒီး အဝဲဟးတဲန့ၣ် နှုတ်ခမ်းဆိုးဆေးပာ် တဘိမးတကးဘၣ် အဘိဘိ, ဖဲန့ၣ်န့ၣ် အဝဲဒၣ်လဲၤဘျီန့ၣ် ဆိကမိၣ်တဲအနီၢ်ဂီၤရဲလီၤ. ဖဲန့ၣ်န့ၣ် အဝဲတခွါမုၣ်ဖိအိၣ်တဂၤ လဲၤဆှၢပှၤယိယိဖိန့ၣ် ကသံၣ်သရၣ်န့ၣ် ဒွးဂ့ၤတဘၣ်, တဲဒၣ်ဖဲလဲၣ်တဂၤလဲၣ် ပှၤလၢယကဘၣ်ကွဲးအီၤန့ၣ် လံတဂၤ ပျးလၢအတခွါမုၣ်တဂၤ တဲတမ့ၢ်ဘၣ် ယၤ, နဘၣ်မနုၤအဃိ နကဘၣ်ကွဲးသး နဆိကမိၣ် နှုတ်ခမ်းဆိုးဆေးဂီၤတူာ်လၢထံလဲၣ်. တဲဝဲဒၣ် နတဲ 50, 50 မျးကယၤလီၤ, နကွဲးအဃိယမံသံဘၣ်ဖုး, ခဲကပှၤဆိန့ၢ်ယၤ lipstick မံတအိၣ် ယဆိဆိဃာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢပဘၣ်သူၣ်ဘၣ်သးဝဲဒၣ်ဂၤမံၤဂၤမံၤ, ပတၢ်သးစဲဝဲဒၣ်ဂၤမံၤဂၤမံၤ မ့ၢ်ကစီဒီဂ့ၤဝဲဒၣ်န့ၣ်လီၤ. ဘၣ်ဆၣ် တနံၤညါအံၤလံာ်စီဆှံဒ် သိၣ်လိက့ၤပှၤ, ဒီးဆှၢက့ၤပှၤဒ်အံၤ, သုဃုယွၤအမုၢ်အလါဘၣ်လံ. အအံၤတခါဒ်သးစဲစဲ, သးတစဲစဲ, အဆၢကတီၢ်ဘၣ်ဝဲဒၣ်သပှၢ်ပှၢ်လံန့ၣ်လီၤ. အဃိတနံၤညါအံၤန့ၣ် ပအိၣ်ဒီးကစၢ်အကလုၢ်ကထါ တၢ်ဂ့ၢ်မိၢ်ပှၢ်ခံထံၣ်လီၤ. တၢတထံၣ်န့ၣ် နသူၣ်တၢ်မ့ၢ် နခူၣ်လီၤတၢ်လဲၣ်. သင်သည် စိုက်ပျိုးသောလူလား, မြေမြှုပ်သောလူလား. အအံၤမ့ၢ်တၢ်လၢအရ့ဒိၣ်ကတၢၢ်လၢတနံၤညါအံၤ လံာ်စီဆှံကစၢ်ကထါကတိၤတၢ်ဒီးယၤလီၤ. ယမၤတၢ် ထဲအံၤ, ပမူတ့ၢ်လံထဲအံၤ, မ့ၢ်ပမ့ၢ်ပှၤလၢအသူၣ်လီၤတၢ်မ့ၢ်အခုၣ်လီၤတၢ်လဲၣ်. ပမ့ၢ်ကွၢ်ဖဲလံာ်မးသဲ 25 ဖဲန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် ထံထံဆးဆးဘၣ်ဃးဒီး ပှၤတဂၤ လၢအလဲၤတၢ်ဒီးအးတ့ၢ်ဝဲဒၣ် ပှၤလၢယဲၢ်တၤလၣ်တဂၤ, ပှၤလၢခံတၤလၣ်တဂၤ, ဒီးတတၤလၣ်တဂၤန့ၣ်လီၤ. မ့မ့ၢ်ပှၤလၢယဲၢ်တၤလၣ်တဂၤန့ၣ် ဒ်အကစၢ်တဲအီၤအသိးန့ၣ် အဝဲဒၣ်သူၣ်လီၤတၢ်, ကူၣ်လဲၤမၤကၤတၢ်, ဒီးခီဖျိလၢအဝဲဒၣ်မၤတၢ်အဃိန့ၣ် ပကထံၣ်ဘၣ်ဝဲဒၣ် တုၤအကစၢ်ဟဲက့ၤဒီး အါက့ၤဝဲ အကစၢ်အတၢ်ဃုာ်ဒီးတၢ်ဘၣ်ဘျုးလီၤ. အဝဲသူၣ်လီၤဝဲ, အဃိသတးန့ၢ်ဘၣ်အါထီၣ်ဝဲန့ၣ်လီၤ. အဃိန့ၣ်တုၤပတဲပမၤတၢ်လံန့ၣ် ပှၤအိၣ်ဝဲဒၣ်ယဲၢ်ကလုာ်လၢကမၤသကိးတၢ်ဒီးပှၤ လၢခရံာ်တၢ်အိၣ်ဖှိၣ်မ့ၢ်ဂ့ၤ, လၢတၢ်ကရၢကရိမ့ၢ်ဂ့ၤ, လၢတၢ်သူၣ်လီၤအသးသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပှၤကိးယဲၢ်မျိုးလီၤ. ပှၤတၢတဖု ဖဲနမၤတၢ်အခါ အဝဲတမၤတၢ်နီတမံၤ, တတဲစ့ၢ်ကီးနၤတၢ်နီတမံၤ အိၣ်ဒၣ်တၢ်လီၤ. ပှၤဒ်န့ၣ်စ့ၢ်အိၣ် အဃိမနၤကယကွၢ် YouTube တခါ ပနၢ်တဒုန့ၣ် ပှၤကထံၣ်ဖုစ့ၢ်ကီးလီၤ. တမၤတဘိ အံၣ်ဃာ်အခီၣ်တခီနၤ ဒီးအဝဲဟဲလီၤအိၣ်ထံဒီးသမၣ်အံၣ်ဃာ်အခီၣ်န့ၣ် အဝဲဒၣ်ဒ်န့ၣ် ကြိုးစားက့ၤထီၣ်နီၢ်ကီၢ်လီၤ. သမၣ်တဘိန့ၣ် ကြိုးစားယူနီၢ်ကီၢ်လီၤ. အိၣ်လၢထံကၢၢ်နံၤန့ၣ် လဲၤလၢန့ၣ်တဘျီဘျီ သမၣ်မံယူဒီးအဝဲဟဲက့ၤလီၤတဘျီဘျီ တဘျီဘျီလီၤဘျၢဘျၢတဝးလံ. ယဆိကမိၣ်တၢ်တခါအံၤမ့ၢ်ဖဲလဲၣ်တဒုကကဲထီၣ် ဖဲလဲၣ်တဒုယစ့ဝင်စားစ့ၢ်ကီးလီၤ. ကွၢ် ဘၣ်ဆၣ်ပနၢ်တဒုန့ၣ် ဖဲတၢ်ဘှံးသးခါ သမၣ်ယူအီၤန့ၣ် ဟဲက့ၤလီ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 ၤ ဘၣ်ဆၣ်အဝဲက့ၤတဲာ်ထီၣ် က့ၤယူထီၣ်လီၤသမၣ် ကအိၣ်ယဲၢ်မံးနံး အမံးနံး 10 ဘျီတၢ်ဘှံးသးခံဒုလၢာ် မၤက့ ပနၢ်တဒုသ့ၣ်ညါဝဲ မ့ၢ်အိၣ်လၢထံကျါဒ်ဆံးတပ့ၤစီ အဝဲဒၣ်ဂုာ်ကျဲးစၢး တၢ်ဘှံးသးနာ်က့ အခီၣ်န့ၣ်ကွၢ်ဃာ်ဝဲဒၣ်လၢခူသူၣ်ခိၣ် ပှၤအိၣ်လၢအကပၤအါယံၤ အသကိးသ့ၣ်တဖၣ်ကွၢ်လီၤဒ်လီၤ. ယံာ်ဒီးဘျီအသကိးတနီၤလဲၤကွံာ် အိၣ်ဒံးစှၤဒုလီၤ. တၢ်ကွၢ်ယံာ်ဒီးလဲၤကွံာ်လီၤ အိၣ်ဒံးတဒုလီၤ. အိ ယမၤလိန့ၢ်တၢ် တနံၤညါအံၤ တၢ်လၢ ပတၢ်အိၣ်မူန့ၣ် ပဘၣ် struggle ဒၣ်ပတၢ်လီၤ. ပဟးဝးဆူန့ၣ် ဝးဆူအံၤ ဃ့တၢ်မၤစၢၤလၢန့ၣ် ဃ့တၢ်မၤစၢၤလၢအံၤတသ့ လၢခံကတၢၢ် ကစၢ်ယွၤမၤတၢ်လီၤ. တၢ်ဒိၣ်ခံဒုန့ၣ် ဟဲဝဲဒၣ်လၢထံကၢၢ်နံၤဒီး အဝဲဒၣ်ဟဲကွၢ်ဝဲဒၣ် ပနၢ်ဒီးသမၣ်ယူထီၣ်အသးလၢကကဲထီၣ်တဂၤအတၢ်အီၣ် တဂၤကထူၣ်ဖျဲးန့ၣ် တၢ်ဒိၣ်ခံဒုဟဲဘျီန့ၣ် လဲၤလၢသမၣ်အိၣ်ဒီး သမၣ်ဒုပျၢ်လီၤဒီး အဝဲဒၣ်အခီၣ်ဒုဟးတကဲလၢၤဘၣ် ဘၣ်ဆၣ်ဂုာ်ကျဲးစၢးဃ့ဝဲဒၣ်ဒီးထူၣ်ဖျဲးန့ၣ်လီၤ. အဃိန့ၣ် တနံၤညါအံၤ လိၣ်လီၤ ပဝဲသ့ၣ်တဖၣ် ပကမၤတၢ်လီၤ. ပှၤကိးအမျိုးမျိုး တမၤတၢ်ဘၣ် တဟ့ၣ်ကူၣ်စ့ၢ်ကီးနၤကွံာ်ဝဲဒၣ်တမျိုးန့ၣ် ခံမျိုးတမျိုး တမၤတၢ်နီတမံၤဘၣ်ဆၣ်ဒုၣ်ဒွဲၣ်တၢ်ဒ် special လီၤ. အအံၤအိၣ် ဒီးသုတမ့ၢ်စ့ၢ်ကီးပှၤတဂ့ၤ တမၤတၢ်နီတမံၤဘၣ် ဖဲနမၤတၢ်တမၤအါ မ့ၢ်ဘၣ်ဝ့ၢ်ဖးနၤမး အဃိသတးယတဲတၢ်လၢဝ့ၢ်ဖးခါတလိၣ်နထီၣ်သ့ၣ်တၢ် ယဂဲၤဆၢထၢၣ်ဖံ မ့ၢ်တဲမ့ၢ်သုဝ့ၢ်ဖးယၤန့ၣ် တလိၣ်ထီၣ်သ့ၣ်တၢ် ပှၤမၤန့ၢ် PhD ကိးဂၤဒဲးလီၤ. နဃုပှၤတၢ်ဂ့ၢ်တၢ်ကီလီၤ. ပှၤတဂၤနဃုတၢ်ဆံးစၢ် ညီသံ ဘံၣ်မဲာ်ဒီးနတဲဘၣ်ဒံး အဃိသတးန့ၣ် ပှၤကွဲးဒၣ်တနီၤ အဝဲသ့ၣ်ဒုးတမၤစၢၤနၤတၢ်နီတမံၤဘၣ် ဘၣ်ဆၣ်ဒုၣ်ဒွဲၣ်နၤဒုးမး ကဲထီၣ်တၢ်ကီတၢ်ခဲလီၤ. အအံၤမ့ၢ်ဝဲဒၣ်တၢ်တခါ ဒီးပှၤအိၣ်သၢကလုာ်တကလုာ် အဝဲသ့ၣ်တဖၣ်န့ၣ် မၤတၢ်အါအါ ကလးတၢ်ဒီးအါအါနၤဧၢ တနီၤနီၤအိၣ် မၤလၢမၤလီၤအါ ကလးတၢ်လၢဆူၣ်ပှၤဒ်န့ၣ်စ့ၢ်လၢအိၣ်လီၤ ပကထံၣ်ဘၣ် လၢတၢ်အိၣ်ဖှိၣ်ပူၤလၢအိၣ် ပှၤသၢဖုတဖုပှၤဒ်စ့ၢ်ဝဲ လွံၢ်ဖုတဖု မၤဝဲဒၣ်အစးဒ်လူၤမၤခဲလၢာ်ဘၣ်ဆၣ်တကတၢၢ်နီတခါဘၣ် တကတၢၢ်နီတခါဘၣ်. အဃိန့ၣ် ပှၤယဲၢ်ဖုတဖု အဝဲသ့ၣ်မၤဝဲဒၣ်တၢ်စးအခၢၣ်သးအကတၢၢ်တုၤလၢအဝံၤန့ၣ်လီၤ. အဃိန့ၣ် တုၤပတဲဝဲဒၣ် ပကစၢ်ခရံာ် အဝဲဒၣ်အးတ့ၢ်ပှၤ တၢ်သးခုကစီၣ်လၢပစုပူၤန့ၣ် တမ့ၢ်လၢပကခူၣ်လီၤအီၤအဂီၢ်, မ့မ့ၢ်တခီလၢပကသူၣ်လီၤအီၤအဂီၢ်, သင်သည် စိုက်ပျိုးသောသူ ဖြစ်ဖို့ ဒီနေ့ ဘုရားအလိုရှိတယ်။ ဒါပေမဲ့ ပဝဲအံၤန့ၣ် ပကဲထီၣ် မြေမြှုပ်သောသူ ဖြစ်သွားတယ်။ လၢပဃိန့ၣ် မတၤမးတမူထီၣ်, မတၤမးပနီၢ်ကစၢ်လၢပတမူထီၣ်, အအံၤမ့ၢ်တၢ်တခါလၢတနံၤညါအံၤ ကစၢ်ယွၤအကလုၢ်ကထါ သိၣ်ဆိယၤ. အဃိန့ၣ် ပဝဲသ့ၣ်တဖၣ်ဖဲအကစၢ်ဟဲက့ၤန့ၣ် ပှၤခံတလးတဂၤစ့ၢ်ကီး သူၣ်လီၤတၢ်, အဃိဟ့ၣ်က့ၤဝဲဒၣ် အဘူးအလဲဃုာ်ဒီးအဘၣ်ဘျုးဘၣ်ဖှိၣ်, ဘၣ်ဆၣ်ပှၤသၢဂၤတဂၤန့ၣ် တဲဒၣ်ဒ်လဲၣ်. အဝဲတဲဝဲဒၣ်ဖဲပကထံၣ်ဘၣ်ဝဲဒၣ်, တဲဝဲဒၣ်လိၤလိၤလၢဟဲထီၣ်တၢ်ပာ်ဒ့ၣ်ပာ်ကမၣ်လၢအဆိန့ၣ်လီၤ. ဖဲပကထံၣ်ဖဲ 20 အဆၢဖိ 24 န့ၣ်, ဒီးပှၤလၢအဒိးန့ၢ်စ့ 1 တလးတဂၤန့ၣ် ဟဲဃီၤစ့ၢ်ကီးဝဲ, အဝဲန့ၣ်ဘၣ်ယွၤထဲတိၢ်လၢအကစၢ်အဂၤကဟါမၢ်နၤ, အဘျီဝဲလဲၤခူၣ်လီၤဝဲဒၣ်, ဒီးစံးဝဲဒၣ် ယကစၢ်ဧၢ, ယသ့ၣ်ညါနၤလၢနမ့ၢ်ပှၤအကီလီၤ. နမ့ၢ် နမ့ၢ်ပှၤတဂၤလၢအကီတဂၤ, တၢ်တဘၣ်ဃးဒီးနၤနီတမံၤ နဟ့ၣ်တ့ၢ်ပှၤမူဒါ, နလဲၤဒၣ်နၤ ယကဘၣ်မၤတၢ်လၢနဂီၢ်န့ၣ်, ယဘၣ်ယၤလၢနတၢ်ခါအဂီၢ်, နတၢ်ခါမၤအဃိယခူၣ်လီၤနၤ. ဖဲနတဖှံဘၣ်တၢ်အလီၢ်န့ၣ် နကူးနဲၣ်, ဒီးဖဲနတမၤပြံပြါဘၣ်အလီၢ်န့ၣ် နထၢဖှိၣ်နဲၣ်လီၤ. ယပျံၤတၢ် ဒီးယလဲၤခူၣ်လီၤနစ့ 1 တလးလၢဟီၣ်ခိၣ်လာ်လီၤ. ဝံၤလီၤ, တၢ်လၢနခူၣ်လီၤန့ၣ်သံလံ, ဟါမၢ်လံ. အဃိတနံၤအံၤ မ်ပသုတမ့ၢ်ပှၤလၢအခူၣ်လီၤ ကစၢ်ယွၤအမူဒါလၢ, ကစၢ်ယွၤဟ့ၣ်တ့ၢ်ပှၤမူဒါလၢဘၣ်မၤတၢ်သးခုကစီၣ်တဂ့ၤ, လၢပဃိတၢ်သုတသံတဂ့ၤ, လၢပဃိတၢ်မူထီၣ်သ့ၣ်တဖၣ်ကမၤအသးန့ၣ်, တနံၤညါအံၤ ကစၢ်ယွၤအကလုၢ်ကထါ သိၣ်လိပဝဲသ့ၣ်တဖၣ်လီၤ. ပမ့ၢ်ကွၢ်ယိၤဟၣ်အဆၢဒိၣ် 12:24, ဘုချံတဖျၢၣ် မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီး တမဲထီၣ်ဘၣ်. တနံၤညါအံၤ တၢ်အုၣ်သံမ့ၢ်တအိၣ်ဒီး တၢ်တူၢ်ဆါ, တၢ်ခီၣ်ဆါသးမ့ၢ်တအိၣ်ဘၣ်ဒီး တၢ်မဲထီၣ်မူထီၣ်တသ့ဘၣ်. သရၣ်စ့န့ၣ်တဲဝဲဒၣ် သးလဲၤထီၣ်ဒၣ် workshop တခါ, missionary သရၣ်တဂၤသံကွၢ်သး, နမၤတၢ်လၢတၢ်အိၣ်ဖှိၣ်ပူၤ နဟီၣ်ပူၤပှဲၤဘျီလံလဲၣ်. သးတဲသးတဟီၣ်ပူၤနီတဘျီဒံး. သရၣ်တဂၤတဲ အန့ၣ်နတမၤတၢ်ဒံးဘၣ်. တနံၤညါအံၤပဝဲသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်, ပကဘၣ်တူၢ်ဖျိဒံးတၢ်အါမးဒ် Edison လၢပထံၣ်ဘၣ်မ့ၣ်အူခဲန့ၣ်, ဘၣ်မၤဝဲဒၣ်အဘျီ 100, ဒ်သိးမ့ၣ်အူတခါအံၤကကဲဝဲ အဝဲဒၣ်မၤတၢ် ဘူးကကဲထီၣ်န့ၣ် အစက်ရုံမ့ၣ်အူအီၣ် ပှၤဆိကမိၣ်ဒ်ပျုၢ်လံ, ဘၣ်ဆၣ်အဝဲဒၣ်ဟးဝဲဒၣ်လၢအချါလၢမ့ၣ်အူအီၣ်ဖီခိၣ်န့ၣ်တဲဒၣ်, အခဲအံၤမး တၢ်လၢယကမၤအအံၤတဘျီဒ်မ့ၢ်ဒၣ် တၢ်လၢကကဲထီၣ်လီၤ, တၢ်လၢတကဲထီၣ်မ့ၣ်အူအီၣ်လၢာ်လံ. အဝဲထံၣ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သးလီၤ. ဘၣ်မနုၤအဃိဒ်လဲၣ်န့ၣ် 1 ကရံၣ်သူး အဆၢဒိၣ် 15 အဆၢဖိ 36 န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ်, 1 ကရံၣ်သူး 15 အဆၢဖိ 36 န့ၣ် ယသ့ဘၣ်သူၣ်ဘၣ်သးလံာ်စီဆှံတဆၢအံၤန့ၣ်လီၤ. တဲဝဲဒၣ်ဒ်အံၤ, ပှၤဟးဂီၤဖိဧၢ, တၢ်လၢနဖှံလီၤနဲန့ၣ် မ့ၢ်တအုၣ်သံဘၣ်ဒီးတမဲထီၣ်ဘၣ်ဝဲဘၣ်. နမ့ၢ်တမၤဒံးတၢ်နီတမံၤဒီး တၢ်နီတမံၤတမၤဒံးသးလၢနဂီၢ်ဘၣ်လီၤ. အဃိန့ၣ် တနံၤညါအံၤ လံာ်ကလၤတံ အဆၢဒိၣ် 6 အဆၢဖိ 7 စ့ၢ်ကီးသိၣ်လိပဝဲသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လံာ်စီဆှံတၢ်မ့ၢ်တၢ်သ့ၣ်တဖၣ် အဝဲသိၣ်ပှၤတုၤလီၤမးန့ၣ်လီၤ. ကလၤတံ အဆၢဒိၣ် 6 အဆၢဖိ 7 န့ၣ် တဲဝဲဒၣ်ဒ်အံၤ, သုသုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. နတဖှံဒံး ဆိကမိၣ်လၢနကကူးတဂ့ၤ, သုတမ့ၢ်ပှၤလၢအလီလီၤသးတဂ့ၤ. အဃိန့ၣ် ပဝဲသ့ၣ်တဖၣ်တဘျီဘျီခဲအံၤ တၢ်သးခုကစီၣ်ဟးဂီၤဒၣ်လၢ project သ့ၣ်တဖၣ်, အဝဲသ့ၣ်တဖၣ်ကွဲမုာ်ဝဲဒၣ် ဒိဝဲဒၣ်တၢ်ဂီၤ အအံၤတၢ်အိၣ်ဖှိၣ်ဖိလီၤ. ဒီးအဝဲသ့ၣ်မၤဒီးပထံၣ်ဘၣ်တၢ်သ့ၣ်တဖၣ်န့ၣ် အတၢ်အိၣ်ဖှိၣ်ဖိဒိၣ်နီတဂၤဘၣ်. ဘၣ်ဆၣ်အဝဲသ့ၣ်မၤဝဲဒၣ်ဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးသံကွၢ် ဒီးပအဲၣ်ဒိးသံကွၢ်လီၤက့ၤပသးကွၢ်ဒီး ပသူ တၢ်ဆၢကတီၢ် လၢကစၢ်ယွၤဟ့ၣ်ပှၤအံၤ လၢမတၤအဂီၢ်လဲၣ်. တနံၤညါအံၤ နမ့ၢ်ပှၤလၢအသူ တၢ်ဆၢကတီၢ်လၢကစၢ်ယွၤဟ့ၣ်လီၤနၤအံၤ လၢတၢ်ကအါထီၣ်အဂီၢ်ဧါ, မ့တမ့ၢ်လၢတၢ်ကဟါမၢ်ကွံာ်အဂီၢ်ဧါ. ပှၤအထူးအတီၤကတၢၢ်လၢဟီၣ်ခိၣ်ချၢန့ၣ် ပှၤထိၣ်ဝဲဒၣ်တနံၤညါအံၤဒ်န့ၣ်လီၤ. ပှၤလၢပှၤဟ့ၣ်အီၤတၢ်ဆၢကတီၢ်အအါကတၢၢ်န့ၣ် ဟီၣ်ခိၣ်ချၢမ့ၢ်ပှၤအထူးအတီၤလီၤ. ပက့ၤကွၢ် ခ့ဖံးမတၤတၢ်ဆၢကတီၢ်အါကတၢၢ်လဲၣ်. ယဆိကမိၣ် သးစၢ်အါတက့ၢ်တခ့ဟ့ၣ်ဝဲတၢ်ဆၢကတီၢ်အါကတၢၢ်လၢအဂဲၤဝဲဒၣ် online က့ၤ, တနီၤနီၤဟ့ၣ်ဝဲဒၣ်တၢ်ဆၢကတီၢ်အါကတၢၢ်လၢ Facebook, တနီၤနီၤဟ့ၣ်ဝဲဒၣ်တၢ်ဆၢကတီၢ်အါကတၢၢ် လၢတၢ်မၤတၢ်လၢမုၢ်ကျိၤဝဲၤကွာ်န့ၣ်လီၤ. ပှၤလၢန့ၢ်အီၤတၢ်ဆၢကတီၢ်အါကတၢၢ်န့ၣ် ဟီၣ်ခိၣ်ချၢမ့ၢ်ပှၤအထူးအတီၤကတၢၢ်လီၤ. အဃိတနံၤညါအံၤန့ၣ် ကစၢ်ယွၤဒုးဘၣ်အသးလၢ အဟ့ၣ်နၤအခွဲးအယာ်လၢခံ တနံၤညါအံၤ မ်နကမ့ၢ်ပှၤလၢအသူၣ်လီၤတၢ်န့ၣ်တက့ၢ်. သုတမ့ၢ်ဒ်ပှၤမၤန့ၢ်တတၤလၢ်လၢအခုၣ်လီၤကွံာ်တၢ်တဂ့ၤ. ကစၢ်ယွၤတဲအီၤဒၣ်, နမ့ၢ်ကုၢ်လၢအအၢဒီးအပ့ၢ်သံကီသံလီၤ. နသ့ၣ်ညါ ယတဖှံတၢ်အလီၢ်ဘၣ်, ဘၣ်ဆၣ်နတဖှံန့ၢ်ယၤဘၣ်. ဒီးနတကူးစ့ၢ်ကီးတၢ်အဃိသတးန့ၣ် လဲၤနုာ်လၢတၢ်မဲအံၤဃံးအလီၢ်န့ၣ်တက့ၢ်. ကစၢ်ခရံာ်ဒုးကဟဲက့ၤလီၤ. မ့ၢ်ဟဲက့ၤ အဝဲကမၤဝဲဒၣ်ဒ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပကဘၣ်ပာ်သူၣ်ပာ်သးက့ၤ လၢတနံၤညါအံၤ ဃုယွၤအမုၢ်လၢ်ဘၣ်လံအဖီလာ် တၢ်ဂ့ၢ်ခံထံၣ်တထံၣ်န့ၣ် ကတီၤဆိသးလၢ သးတမူအတၢ်ဒိးစဲးကိးမုၢ်နံၤ. တနံၤညါအံၤ မ့မ့ၢ်လၢတၢ်ဒိးစဲးအဂီၢ်န့ၣ် ပှၤကၠိဖိကိးဂၤဒဲး ဖးလံာ် ပဝဲသ့ၣ်တဖၣ် ပကတဲာ်ကတီၤပသးဂ့ၤဂ့ၤကလဲာ်လီၤ. ဘၣ်ဆၣ်တနံၤညါအံၤ ပတပာ်သူၣ်ပာ်သးလၢသးသမူအတၢ်ဒိးစဲးဘၣ်. ပမ့ၢ်ဒိးစဲးဝဲဒၣ်အတီၤတဆံန့ၣ် ပဘၣ်က့ၤလ့ၣ်လၤဝဲဒၣ် မ့ၢ်ကိဟီကိးခါဒဲးအစှၤကတၢၢ်, မ့ၢ်ကိဟီလွံၢ်ခါယဲၢ်ခါဒီးပဘၣ်က့ၤလ့ၣ်လၤ. ဘၣ်မနုၤလဲၣ်, တၢ်သ့ၣ်တဖၣ်အံၤအိၣ်ဝဲဒၣ်ဒ်အံၤလီၤန့ၣ် နဘၣ်သ့ၣ်ညါ. မ့မ့ၢ်လၢနဂီၢ်န့ၣ် အစှၤကတၢၢ် chapter မ့ၢ်အိၣ်အခါ 10 န့ၣ် ဃုခါဒုး နမ့ၢ်အဲၣ်ဒိးမၤန့ၢ် 40 ဒုး နဘၣ်မၤအီၤတၢ်အဘၣ်န့ၣ်လီၤ. အဃိန့ၣ် ကွၢ်တရံးတၢ်လဲၤခီဖျိသ့ၣ်တဖၣ် လၢပဝဲသ့ၣ်တဖၣ် တၢ်မၤတ့ၢ်လံအသး, ဒီးတနံၤညါအံၤ တၢ်လၢကမၤသးဆူညါအဂီၢ် ပဘၣ်အိၣ်ကတဲာ်ကတီၤဝဲဒၣ်ပသးန့ၣ်လီၤ. ပှၤလၢအိၣ်ကတဲာ်ကတီၤဆိသးအဂီၢ်န့ၣ် တၢ်မၤအသးတခါဂ့ၤတခါဂ့ၤန့ၣ် အဝဲသ့ၣ်ဒီဝဲဒၣ်အသးသ့န့ၣ်လီၤ. အဃိန့ၣ် တနံၤညါအံၤန့ၣ် ယထံၣ်ဘၣ် မၤကတနံၤယလဲၤဘါယွၤလၢဟံၣ်တဖျၢၣ်, တဲဝဲဒၣ် ဟဲဘါထုကဖၣ်လၢသးမိၢ်အဂီၢ်, သးမိၢ်န့ၣ်မုၢ်နၤခီန့ၣ်မံမီၢ်ဝဲဒၣ်ထဲ ပှၤဟဲစိာ်ဃဲၤဟဲစိာ်ဒီ, ဒီးအဝဲဒၣ်သးကဟဲမၤအီၤအဃိအဝဲဒၣ်ပျံၤတၢ် ဘျီယလဲၤတုၤ ဘျီသုမုၢ်ဂၤဧၢ နစ့အိၣ်ထဲလဲၣ်, တဲစ့တအိၣ်ဘၣ်, အန့ၣ်ဒ်တလိၣ်ဝဲ ပှၤတဟဲဟံးနတၢ်နီတမံၤဘၣ်, မ့မ့ၢ်လီၤ နၤဒ်တမ့ၢ်ဝဲကသးလီဘၣ်န့ၣ်, ယထံၣ်တဂၤခံဂၤလံ အခဲအံၤတၢ်မၤအသးလၢတၢ်အိၣ်သးခဲအံၤန့ၣ် မ့တန့ၢ်ဘၣ်, မံမီၢ်ဝဲဒၣ်လၢပှၤကဟဲမၤအီၤဒံးဟိဘၣ်လဲၤဘါထုကဖၣ်, ဖဲန့ၣ်တၢ်လၢယထံၣ်ဘၣ်တခါန့ၣ် သုကွၢ် အခဲအံၤသုဟံၣ်ဖိဃီဖိတၢ်ဘါလၢဂီၤခီဒီးဟါခီအိၣ်လံဧါ. တဲဝဲဒၣ်တအိၣ်ဘၣ်, တနၤညါအံၤဘါယွၤ, နတၢ်မံမီၢ်တခါန့ၣ်ကဟါမၢ်လီၤ. ကစၢ်ယွၤန့ၣ် ခီဖျိလၢပတရ့လိာ်ပသးဒီးအီၤ ပတသန့ၤပသးဒီးအီၤအဃိ အဝဲဒၣ်ဟ့ၣ်ပှၤတၢ်ပနီၣ်တခါခါ, ဘၣ်ဆၣ်ယနၢ်ပၢၢ်တၢ်လၢမိၢ်ပၢ်န့ၣ်တီၢ်အဖိန့ၣ် တမ့ၢ်လၢအဖိတဂၤအံၤကမၢထီၣ်အဂီၢ်ဘၣ်. မ့မ့ၢ်တခီအဖိတဂၤအံၤကဟဲက့ၤဆူအအိၣ်လီၤ. ပၢ်လၢအတီၢ်ဖိ တၢ်လၢပှၤလၢအတီၢ်တၢ်တဂၤ သရၣ်မုၣ်မ့ၢ်တီၢ်ပှၤန့ၣ် နမ့ၢ်အိၣ်လၢနီၢ်က့အစီၤပူၤဆါနၤ, မ့ၢ်တီၢ်တၢ်ဒ်ဟဲတိစၢ်လၢအခီၣ်ထံးန့ၣ် တီၢ်နၤဘၣ်သဲသးတစဲး. ပစံးဒံးခါ ဒီပုၢ်ဝဲၢ်ဂၤတဆံဘျီ ပလဲၤမံလဲၤထူဖီန့ၣ် အမိၢ်န့ၣ် အဝဲပာ်န့ၢ်ပှၤဒိၣ်တမျိုးခံမျိုးညါ, သုသးဟံးပျဲၢ်တခါ တဲတီၢ်ပှၤလၢနီၢ်ခွဲသိး, နီၢ်ခွဲသိးအတီၢ်နၤမၤတဆါန့ၣ်, အဃိသတးန့ၣ် so တနံၤညါအံၤ တၢ်လၢယနၢ်ပၢၢ်န့ၣ် တၢ်စံၣ်ညီၣ်ဒီးတၢ်မၤကွၢ်သ့ၣ်တဖၣ်လၢတနံၤညါအံၤ ကစၢ်ယွၤဒုးလဲၤခီဖျိဘၣ်န့ၣ် မ့ၢ်လၢပယံၤဒီးအီၤအဃိ, မ့ၢ်လၢပတသန့ၤပသးလၢအီၤအဃိ. အဃိန့ၣ် ပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 3 န့ၣ်, ဖဲစီၤယိၤဟၣ်သးပှၢ်စံၣ်တဲၤတဲလီၤတၢ်န့ၣ်တဲလဲၣ်, ကတဲာ်ကတီၤက့ၤယွၤအကျဲ. အဂ့ၢ်လၢပှၤအံၣ်စရ့လးဖိသ့ၣ်တဖၣ် သးပ့ၤနီၣ်ကစၢ်ယွၤလၢအမၤပူၤဖျဲးအီၤအဃိန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး လၢဟံၣ်လၢဃီပဘၣ်ပာ်သူၣ်ပာ်သးက့ၤ, ပထံၣ်ဘၣ်လၢကဟံၣ်ဃီကိးဖျၢၣ်ဒဲး ဃၣ်ဃၣ် အါတက့ၢ် အစှၤတၢ်ဘါထုကဖၣ် ဂီၤခီတၢ်ဘါ ဟါခီတၢ်ဘါလီၤ. ဘၣ်ဃးဟံၣ်ဃီလၢတဘါဒံးယွၤ လၢတၢ်ရ့ဒီးကစၢ်ယွၤ လၢဒူၣ်ဖိထၢဖိတၢ်ဘါအိၣ်ဝဲဒၣ်အါဖျၢၣ်ဒ်န့ၣ်လီၤ. အဃိန့ၣ် မ်ပသုတဟ့ၣ်ကစၢ်ခရံာ်မံ လၢပသးသမူအတၢ်လဲၤတဂ့ၤ. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်လဲၤသကိးတၢ်, ပမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 4 အဆၢဖိ 35 ဒီးဆူညါန့ၣ် လဲၤသကိးတၢ်, ဘၣ်ဆၣ်ပကထံၣ်ဘၣ်လၢတၢ်လဲၤတဘျီ ယထံၣ်ဖုကစၢ်ခရံာ်မံဖဲန့ၣ်တဘျီလီၤ. အဂ့ၢ်ဒ်လဲၣ်, လၢအပျဲၢ်အဘီၣ်သ့ၣ်တဖၣ်အဃိန့ၣ် ကစၢ်ခရံာ်မံဝဲဒၣ်လီၤ. ဘၣ်မနုၤအဃိလဲၣ်, အပျဲၢ်အဘီၣ်မၤတရ့လိာ်သးဒီးကစၢ်ယွၤန့ၣ်. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဒ်အမူဒါလၢပှဲၤဝဲဒၣ်မးလီၤ. ဘၣ်ဆၣ်တနံၤညါအံၤန့ၣ် အဖိအလံၤဟီ အတၢ်ရ့ဒီးအီၤ လီၤတူာ်လီၤကာ်အဃိန့ၣ် တၢ်လဲၤတဘျီအံၤ ကစၢ်ခရံာ် မတၤမးတကတိၤတၢ်ဒီးအီၤဘျီ, ယဆိကမိၣ်ကစၢ်ခရံာ်ကတအီတဘီဝံၤတဘီကသဲသ့ၣ်ပျါဝဲဒၣ် နာ်က့မတၤမးထဲကနၣ်ဃုာ်အီၤ, ဒီးဝဲဒၣ်မ့ၢ်တဲလၢဖုန့ၣ် မံခ့တၢ်ဟီတမံၤ မံသပ့ၤဘၣ်အသး မံသပ့ၤဘၣ်အသး, ကစၢ်ခရံာ်မံအရေးတကြီးပါ, ပမ့ၢ်ကွၢ်ဝဲဒၣ် အဝဲမံတဘျီဃီလၢပီဟဲခါန့ၣ်ခါအရေးကြီး အဃိန့ၣ် တနံၤအံၤ ကစၢ်ခရံာ်ကိးမံတဖျ့ၣ်ဘၣ်လၢပတၢ်လဲၤတနံၤတနံၤတၢ်ဒီးစဲးအပူၤန့ၣ် ပသုတလၢပဃိ, မ်ပကစၢ်ခရံာ်သုတမံတဂ့ၤ. ထါစံးထီၣ်ပတြၢၤ 121 ဒ်တဲမ့ၢ်ပှၤန့ၣ် ယွၤမ့ၢ်ပှၤလၢအကွၢ်လီၤနၤလီၤ. တမံခ့ဒီး တမံဘၣ်ဒီးတမံခ့ဘၣ်ဝဲဘၣ်. ပှၤတမံဝဲခံဂၤ ဒ်ခ့ယုၢ်ကညီရူၢ်အသိး သုဒုၣ်သုဒါမုၣ်ကီၤလံၢ်လူၤဃုပှၤလၢကယူၢ်လီၤလီၤ. အဃိန့ၣ် တနံၤအံၤပဂံၢ်ပဘါဒ်တန့ၢ်ဘၣ်, ဘၣ်ဆၣ်တနံၤညါအံၤ တၢ်ကွၢ်ဆၢၣ်မဲာ်လၢအဟဲဘၣ်ပှၤ တနံၤအံၤသးသမူတၢ်ဒီးစဲးလၢဘၣ်ဒီးစဲးအီၤတနံၤဘၣ်တနံၤန့ၣ် ပကဖျိအီၤန့ၣ် ကိးပၢၢ်ထီၣ်ဆိကစၢ်ခရံာ်. အပျဲၢ်အဘီၣ်သ့ၣ်တဖၣ်မၤဝဲဒၣ်တနၢၤလၢၤဘၣ်, မၤဝဲဒၣ်တနၢၤ ကဲကစၢ်ခရံာ်ဧၢ မၤစၢၤသကိးဘၣ် ပကဝၢ်သကိး ကစၢ်ခရံာ်ဖဲပှၤကိးပၢၢ်လီၤန့ၣ် အပျဲၢ်အဘီၣ်သ့ၣ်တဖၣ်အိၣ်ဘၣ်အ့အ့စ့စ့လီၤ. ကစၢ်ခရံာ်ဂဲၤဆၢထၢၣ်တဘျီဃီ ဒူဝဲဒၣ်ကလံၤဒီးလပီသ့ၣ်တဖၣ်ဒီး လံာ်စီဆှံတဲဒၣ်လဲၣ်, ကလံၤဒီးလပီအိၣ်က့ၤဂၢၢ်တပၢၢ်န့ၣ်လီၤ. နအဲၣ်ဒိးလဲၤတၢ်ဂၢၢ်တပၢၢ်ဧါ. တနံၤညါအံၤကိးပၢၢ်လီၤကစၢ်ခရံာ်, အဝဲဒၣ်မ့ၢ်ကစၢ်တဂၤလၢအဆှၢနၤ, ယၡါယၤ 46 န့ၣ်တဲလဲၣ်, အဝဲဒၣ်ဆှၢဝဲဒၣ်သိန့ၣ်, သိအဖိသ့ၣ်တဖၣ်န့ၣ် ပာ်ထီၣ်ဝဲဒၣ်လၢအဖံဘၣ်ခိၣ် ဒီးဆှၢဝဲဒၣ် သိလၢအသးပှၢ်သ့ၣ်တဖၣ်ဆှၢဝဲဒၣ်ကယီကယီ, သိလၢအဒၢသ့ၣ်တဖၣ်န့ၣ် အဝဲဒၣ်ဆှၢဝဲဒၣ်လၢအလီၢ်လီၤ. အဃိန့ၣ် တနံၤအံၤပဝဲလၢအမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, လံာ်အၤမိၣ် အဆၢဒိၣ် 5, သိၣ်လိပဝဲသ့ၣ်တဖၣ်ဒ်လဲၣ်, ဃုယွၤတက့ၢ်. ဒီးသုကမူလီၤ. အဲၣ်ဒိးတဲဒၣ်တၢ်မနုၤလဲၣ်, တနံၤအံၤတၢ်မူန့ၣ် အိၣ်ဝဲဒၣ်ဒီးကစၢ်ယွၤလီၤ. ပအဲၣ်ဒိးမူလၢပဝဲသ့ၣ်တဖၣ်ပသးသမူတၢ်လဲၤဆူညါန့ၣ် မ့ၢ်ဒၣ်နကကိးပၢၢ်ဒီးကစၢ်ခရံာ် လၢအမ့ၢ်တၢ်မူကစၢ်အံၤ လၢကဆှၢနၤန့ၣ်လီၤ. အဃိန့ၣ် တနံၤညါအံၤ ယဖးဘၣ်တၢ်ကွဲးဖိတခါဒီးဘၣ်သူၣ်ဘၣ်သးယၤ, တဲတနံၤအံၤပူၤကွံာ်ကဒီးလံ, ဒီးတၢ်ဂ့ၢ်ဖိတခါန့ၣ် အခိၣ်တီန့ၣ် တနံၤအံၤပူၤကွံာ်ကဒီးလံ, မ့မ့ၢ်ဝဲပဂီၢ်ခံတၢ်မနုၤလဲၣ်, တနံၤအံၤစးကထီၣ်ကဒီးလံဘၣ်. တဲဝဲဒၣ်ဒ်အံၤ, တနံၤအံၤပူၤကွံာ်ကဒီးလံ, နကွၢ်နခိၣ်ဝါလံဧါ. ယဆိကမိၣ်ပဝဲသ့ၣ်တဖၣ် ယၤစ့ၢ်ယခိၣ်ဝါဒီးတဘိတဘိလီၤ. ယတအဲၣ်ဒိးကဲက့ၤစီၤ, တၢ်မိၣ်ထဲးအသး နာ်က့ယက့ၤဆူ တဘၣ်ထဲးတဂ့ၤ, အအံၤန့ၣ်မ့ၢ်ဝဲဒၣ် sign နခိၣ်မံဝါန့ၣ် မ့ၢ်တၢ်တခါ လၢနဘၣ်ပာ်သူၣ်ပာ်သး နတစၢ်လီၤစၢ်လီၤဘၣ်. မ့မ့ၢ်တခီ တနံၤပူၤကွံာ်ကဒီးလံ. အဃိနခိၣ်ဝါလံ, နသးကဆှီလံလၢ နတၢ်သမူအတၢ်လဲၤလံဧါ. ဒ်နခိၣ်ဝါအသိး နသးကဆှီလံလၢနတၢ်ဒိးတုာ်ခိၣ်ပှဲၤဧါ. နီတကါဒံးမး အဝဲဒၣ်ကွဲးဒၣ်ဒ်လဲၣ်, နမဲပိာ်လံ, နမဲပိာ်လံ. တနံၤညါအံၤလၢနသးသမူပူၤ မ့ၢ်နဆီၣ်လီၤနသးလံဧါ. တၢ်ဂ့ၢ်တခါအံၤ မ့ၢ်တၢ်တခါလၢကတိၤတၢ်ဒီးပှၤလိၤလိၤလၢပတၢ်အိၣ်မူပူၤလၢပဘၣ်လဲၤခီဖျိလၢတၢ်မၤအသးသ့ၣ်တဖၣ်လီၤ. နဖံးသွံၣ်လံ, နမ့ၢ်ပသးမံပှၢ်လီၤ ပယံာ်ဖိတိၢ်စဲး အခဲဒ်တတိၢ်န့ၢ်ဘၣ်ဒံး, ကကတိၢ်ကီးလီၤ. ပသးပှၢ်ဝဲဒၣ်မံပာ်လီၤစုတဲတၢ်လီၤစဲးဒံး. အဃိန့ၣ်တဲဒၣ် နဘ့ၣ်ဖိသွံၣ်ထီၣ်လံ, မ့ၢ်နပာ်နသးမးတ့လ့ဒံးလီၤဧါ, နတထိၣ်ကဆှၢလီၤနသးဒံး. လွံၢ်ခါတခါအဝဲဒၣ်တဲဒ်လဲၣ်, နမဲာ်ဖိယူၢ်ထီၣ်ယူၢ်ထီၣ်လံ, မ့ၢ်နကတီၤဃာ်မူခိၣ်အဘီမုၢ်ကျဲလၢနထံၣ်ဃာ်လံဧါ. အအံၤမ့ၢ်ဝဲဒၣ် တနံၤညါအံၤ ပှၤကွဲးလံာ်တဂၤ အဝဲဒၣ်ဟ့ၣ်ပလီၢ်ပှၤတနံၤအံၤ ပူၤကွံာ်ကဒီးလံန့ၣ်လီၤ. အဃိတနံၤညါအံၤစးထီၣ်လၢပဂီၢ်လံ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်ဆၢကတီၢ်ဒ်လံာ်စီဆှံတဲဝဲဒၣ်မနုၤလဲၣ်, သုဃုယွၤအမုၢ်အလါဘၣ်လံ. တၢ်ဆၢကတီၢ်အခ့မ့ၢ်တၢ်အဂ့ၤကတၢၢ် လၢပကဃုယွၤလၢပကမူဒီးပကလဲၤသကိးတၢ်ဆူညါန့ၣ်လီၤ. မံအဂုၤအဂၤတအိၣ်ဘၣ်. လံာ်မၤတၢ်အပူၤသိၣ်လိပှၤ လၢမူခိၣ်အဖီလာ် ဟီၣ်ခိၣ်ဖီခိၣ် ထဲယ့ၣ်ၡူးအမံၤတဂၤလီၤ. မ့ၢ်မံၤလၢအကဒုးမၤနၢၤတၢ်ခဲလၢာ်လီၤ. လၢဟီၣ်ခိၣ် လၢမူခိၣ် ပှၤတအိၣ်နီတဂၤလၢအဆှၢနၤတုၤလၢတၢ်လၢတၢ်ပှဲၤသ့ဘၣ်. ထဲယ့ၣ်ၡူးတဂၤလီၤ လၢအစံးဝဲဒၣ်, ယဲဒၣ်အံၤယမ့ၢ်ကျဲလီၤ. အဝဲဒၣ်ယၡါယၤ ထါစံးထီၣ်ပတြၢၤ 5 စံးဝဲဒၣ်တဲ, ယကဆှၢနၤတုၤလၢနခိၣ်ဝါသးပှၢ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ အဆၢကတီၢ်ဘၣ်လၢပကဃုယွၤ, တၢ, လၢပကမ့ၢ်ဖိသ့ၣ်တဖၣ်လၢတနံၤအံၤ သူၣ်လီၤတၢ်န့ၣ်တက့ၢ်. သုတမ့ၢ်ခူၣ်လီၤကွံာ်တၢ်တဂ့ၤ. ပကအိၣ်ကတဲာ်ကတီၤသးလၢတနံၤညါအံၤတၢ်အိၣ်သးခဲလၢာ်အဂီၢ် လၢမ့ၢ်သးသမူတၢ်ဒီးစဲး, ဒီးပကကိးပၢၢ်ထီၣ်ကစၢ်ခရံာ် လၢပကလဲၤသကိးတၢ်ဒီးအီၤန့ၣ်တက့ၢ်. အဝဲမ့ၢ်ကစၢ်တဂၤလၢ အဘိၣ်ဘံပှၤ ဒီးဆှၢပှၤ, ဒီးအတၢ်အၢၣ်လီၤသ့ၣ်တဖၣ်အံၤန့ၣ် တီဝဲဒၣ်တုၤလၢဟီၣ်ခိၣ်အဆိကတၢၢ်န့ၣ်လီၤ. အဃိတနံၤညါအံၤ လၢကစၢ်ယွၤပာ်မူဒံးပှၤတနံၤညါအံၤဒီး စးထီၣ်ဘၣ်မုၢ်တနံၤန့ၣ် ပကမ့ၢ်ဖိသ့ၣ်တဖၣ် လၢဒ်လံာ်စီဆှံဒုးသ့ၣ်နီၣ်ပှၤ တၢ်အဆၢကတီၢ်ဘၣ်လံ လၢပကလဲၤတၢ်လၢကစၢ်ယွၤန့ၣ်လီၤ. န့ၣ်မ်ကမူဝဲဒၣ် ဒီးပကလဲၤသကိးတၢ် ဃုာ်ဒီးကစၢ်အကလုၢ်ကထါလၢအသိၣ်လိပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.